ဂီၤနံၤဟါနၤလၢကဒါ ပှၤမိၢ်ပၢ်သးသမါ သမူသကိးခဲလၢာ်ခဲဆ့, ဆိကတၢၢ်စံးဘျုးဘၣ်သုဒိၣ်မး လၢသုကွၢ်ယတၢ်ကစီၣ်, ဒီးသုဟ့ၣ်ဂံၢ်ဘါယၤသု comment ယၤအဃိန့ၣ်လီၤ. ဒီးလီၤဆီဒၣ်တၢ် ပှၤလၢအ comment ယၤလီၤဆီဒၣ်တၢ်လၢအမံၤလၢ Facebook မံၤလၢမုၢ်ဝါန့ၣ် ယစံးဘျုးနၤဒိၣ်မး လၢနကွၢ်ဘၣ်ယတၢ်ကစီၣ်အဃိသတးဒီး ယစံးဘျုးစံးဖှိၣ်နၤဒိၣ်မး ဒီးယဆၢမုၢ်လၢ်စ့ၢ်ကီးလၢ မ့ၢ်သ့ဒီးနကွၢ်ဒ်တၢ်ကစီၣ်ဆူမဲာ်ညါဒီးယတၢ်လၢအလိၣ်လိၣ်မ့ၢ်အိၣ်ဘၣ်ဖဲန့ၣ် ဝံသးစူၤ comment ယၤဒီးဟ့ၣ်ယၤ comment ဒီးတၢ်လၢယဘှီဘၣ်မ့ၢ်သ့ဒီးယကဘှီန့ၣ် မ့ၢ်တၢ်ဃ့ကညးနၤစ့ၢ်ကီးန့ၣ်လီၤ. အဃိသတးစံးဘျုးနၤဒိၣ်မးလၢနကွၢ်ဘၣ်ယတၢ်ကစီၣ်အဃိန့ၣ်လီၤ. ဒီးခဲအံၤဒီးယပာ်လီၤဒီးတၢ်ကစီၣ်အခါ ယဃ့ဝံသးစူၤစ့ၢ်ကီးနၤလၢ ကွၢ်ကဒီးယတၢ်ဒီး အဝဲတၢ်ဖဲအလိၤဒီးဝံသးစူၤ ဂံၢ်ဘါဒီး comment ယၤစ့ၢ်ကီးဒ်န့ၣ်တက့ၢ်နီၤ. တၢ်ဘျုးဒိၣ်မးနီၤ. ဒီးတၢ်ကစီၣ်အခီၣ်ထံးတခါန့ၣ်မ့ၢ်ဝဲဒၣ်လၢ အဝဲ Russia ဒီး Ukraine တၢ်ကစီၣ်လီၤ. ဒီးတနံၤညါအံၤန့ၣ် တၢ်ကစီၣ်ပာ်ဖျါဒၣ်လၢ Russia န့ၣ်တ့ၢ်လီၤဝဲဒၣ်မ့ၣ်ပိၢ်လၢ Ukraine အကဘီယူၤပျီ, အဃိသတး Ukraine အကဘီယူၤ ကဟးဂူာ်ဟးဂီၤဖးအါစ့ၢ်ကီးန့ၣ်လီၤ. အဃိသတးမ့ၢ်ဒၣ်တၢ်ကစီၣ်တခါလၢ အဝဲတနံၤညါဘၣ်ဃးဒီး Ukraine ဒီး Russia တၢ်ကစီၣ်ခီၣ်ထံးတခါန့ၣ်လီၤ. မ့ၢ်ဒၣ်လၢ Ukraine အကဘီယူၤပျီန့ၣ် Russia တ့ၢ်လီၤမ့ၣ်ပိၢ်အဃိသတးဒီး တၢ်ဟးဂူာ်ဟးဂီၤအါမးလီၤ. မ့ၢ်တၢ်ကစီၣ်ခီၣ်ထံးတခါ ဒီးတၢ်ကစီၣ်ခံခါတခါန့ၣ်လီၤ. အဝဲဘၣ်ဃးဒီး Ukraine ဒီး Russia တၢ်ဂ့ၢ်စ့ၢ်ကီးလီၤ. ဒီးတၢ်ဂ့ၢ်ဝဲန့ၣ်မ့ၢ်ဝဲဒၣ်လၢ အဝဲအမဲရကၤကီၢ်ခိၣ် Joe Biden အဝဲတဲလီၤပာ်ဖျါဒၣ်လၢ ခီပညီလၢ Russia ဒီး Ukraine အတၢ်ဒုးကဲထီၣ်လိာ်အသးအံၤန့ၣ် အဝဲ NATO မနုၤလီၤ လၢတၢ်ပျီဝဲ NATO မနုၤလီၤဒုးစၢၤဝဲဒၣ် Ukraine ခီပညီနုာ်လီၤပာ်ဃုာ်ပာ်ဂီၢ်လၢတၢ်ဒုးဝဲအပူၤန့ၣ် တၢ်ဒုးဖးဒိၣ်သၢဘျီတဘျီကဲထီၣ်ဝဲသပှၢ်တၢၢ်န့ၣ်လီၤ. အဝဲဒၣ်အမဲရကၤကီၢ်ခိၣ် Joe Biden တဲဝဲဒ်န့ၣ်လီၤ. အဃိဒီး ပကွၢ်သ့နီၤ NATO ဒီးခဲဒုးအိၣ်ဖှိၣ်လဲၤလိၤလီၤ ကမၤဒ်လဲၣ်လဲၣ်နီၤ. အဃိသတး ဒီပုၢ်ဝဲၢ်မိၢ်ပၢ်သးသမါကိးဒံဂၤ ပကပာ်သူၣ်ပာ်သးဒီးကနၣ်ဘၣ် အဝဲ တၢ်ကစီၣ်လၢ Ukraine ဒီးအမဲရကၤတၢ်ကစီၣ်တက့ၢ်နီၤ. လၢ Ukraine ဒီးအမဲရကၤတၢ်ဒုးန့ၣ် Ukraine ဒီး Russia တၢ်ဒုးန့ၣ် မ့ၢ်တၢ်တခါလၢပှၤသူၣ်ပိၢ်သးဝးဒိၣ်မးဒီး နက့ၤစီတၢ်ဘၣ်ယိၣ်ဘၣ်ဘှီဖးဒိၣ်တခါစ့ၢ်ကီးန့ၣ်လီၤ. အဃိဒီးပကကွၢ်သကိးဒီးပကနၣ်သကိးတက့ၢ်. ထံကီၢ်အါဘ့ၣ်ခိၣ်နၢ်အါဂၤ အဝဲသ့ၣ်ဘၣ်ယိၣ်ဘၣ်ဘှီတၢ်စ့ၢ်ကီး, ဘၣ်ယိၣ်လၢတၢ်ဒုးဖးဒိၣ်သၢဘျီတဘျီကဲထီၣ်, တၢ်ဒုးဖးဒိၣ်သၢဘျီမ့ၢ်ကဲထီၣ်ဘၣ်ဖုးန့ၣ် ထံကီၢ်လၢအအိၣ်ဒီး nuclear နီၤ အဝဲလိသးလၢမၤသံတၢ်လၢ အဒိၣ်အထီသ့ၣ်တဖၣ်န့ၣ် အဝဲမ့ၢ်ဘၣ်ဒီးကီၢ်ဘၣ်ဒီဒူၣ်ဒီထၢန့ၣ်လီၤ. အဃိသတးဒီး အဝဲပှၤအါဂၤ ပာ်သူၣ်ပာ်သးဝဲဘၣ်ဃးဒီးတၢ်ဂ့ၢ်အံၤစ့ၢ်ကီးန့ၣ်လီၤ. အဃိဒီး Joe Biden တဲဝဲဒၣ်လၢ ခီဖျိလၢ NATO ခဲဒုးရၢၢ်ထီၣ်သးလၢကမၤစၢၤ Ukraine နာ်က့ဒီး မ့ၢ်မၤစၢၤသပှၢ်တၢၢ်ဒီး တၢ်ဒုးဖးဒိၣ်သၢဘျီန့ၣ်ကဲထီၣ်လီၤတံၢ်လီၤ. ဒီးတၢ်ကစီၣ်အဂၤတခါဘၣ်ဃးလၢထံလီၢ်ကီၢ်ပူၤတၢ်ကစီၣ်လၢကီၢ်ပယီၤပူၤတၢ်ကစီၣ်, ဒီးလၢ ဧရာဝတီတိုင်း နီၤ, ဧရာဝတီတိုင်း အ့ကပူၤ မြို့ အ့ကပူၤဝ့ၢ်န့ၣ်နီၤ, အဝဲ ပျူစောထီးအခိၣ်တဂၤ ဘၣ်တၢ်ခးသံအီၤ, ဘၣ်တၢ်ခးသံအီၤဝံၤလီၢ်ခံန့ၣ်နီၤ အဝဲပယီၤသုးမီၤစိရိၤသ့ၣ်တဖၣ် နုာ်လီၤဃိမှံခွဲးခွါတၢ်ဒီးနုာ်လီၤ ဝဲမၤဆူၣ်မၤစိးတၢ်လၢသဝီပူၤဒီးဖီၣ်န့ၢ်ဝဲဒၣ် အဝဲ PDF အပှၤ ယဲၢ်ဂၤန့ၣ်လီၤ. အဃိသတးဒီးပှၤယဲၢ်ဂၤအံၤန့ၣ် တၢ်ဘၣ်ယိၣ်အိၣ်လၢ သုးမီၤစိရိၤကမၤဆူၣ်မၤဆါမၤသံမၤပှၢ်အီၤန့ၣ်လီၤ. တၢ်ဘၣ်ယိၣ်ဝဲဒၣ်န့ၣ်လီၤ. အဝဲမ့ၢ်တၢ်ကစီၣ်တခါလၢ ကီၢ်ပယီၤပူၤ ကဲထီၣ်ဝဲဒၣ်လၢ ဝ့ၢ်တကူၣ် ခီပညီလၢ ဧရာဝတီတိုင်း ဒီးလၢအဝဲ အ့ကပူၤဝ့ၢ်န့ၣ်လီၤ. ဒီးလၢပျူစောထီး ခီဖျိပျူစောထီးအခိၣ်တဂၤဘၣ်တၢ်ခးသံအဃိန့ၣ်ဒီး အဝဲသုးမီၤစိရိၤသ့ၣ်တဖၣ်တသးမံဘၣ်အဃိသတး နုာ်လီၤကမူခွဲးခွါတၢ်လၢ အဝဲအ့ကပူၤဝ့ၢ်ဖဲန့ၣ်ဒီး နုာ်လီၤဒီး ခီပညီ PDF အပှၤအိၣ်ခူသူၣ်ဖဲန့ၣ် ပှၤဖီၣ်န့ၢ်ဝဲဒၣ်ယဲၢ်ဂၤမး. အဃိသတးတၢ်ဘၣ်ယိၣ်ဘၣ်ဘှီအိၣ်လၢအဝဲသ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. အဝဲမ့ၢ်ဒၣ်တၢ်ကစီၣ်တခါလၢ ဘၣ်ဃးလၢကီၢ်ပယီၤပူၤ လၢ တနံၤညါ ဘၣ်ဆၣ်ဒီးတၢ်ခဲအံၤန့ၣ်ကဲထီၣ်လၢ 11 သီနံၤလံနီၤ. တၢ်ကစီၣ်ဆူညါကဒီးတခါ, ဒီးလၢဝဲဒၣ်တနံၤဂီၢ်တနံၤဂီၢ်န့ၣ် ကီၢ်ပယီၤပူၤပှၤ သုးမီၤစိရိၤသံဆံးအါဆံးအါလဲၣ်န့ၣ်မ့ၢ်နီၤ. အဝဲအံၤမ့ၢ်ဒၣ်တၢ်ကစီၣ်လၢ 12 သီနံၤ လါမးရှး 12 သီနံၤန့ၣ်နီၤ, သုးမီၤစိရိၤသံဝဲဒၣ်ပှဲၤဂၤလဲၣ် ပကွၢ်ဖဲစရီဖဲဝဲဒၣ်လီၤနီၤ. ဒီးသုးမီၤစိရိၤသံစရီန့ၣ် မါတလ့တိုင်းန့ၣ် သံဝဲဒၣ်တဂၤ, 12 သီန့ၣ်နီၤ, အဝဲတၢ်ကစီၣ်ပာ်လီၤက့ၤ 12 သီန့ၣ် ကညီကီၢ်စဲၣ်လၢသုးက့ 5 န့ၣ် သံဝဲဒၣ် အဝဲ 14 ဂၤဒီးဖိနံၤ 16 ဂၤ, ဒီးလၢကညီကီၢ်စဲၣ်လၢ လ့က့ၤကီၢ်ဟီၣ်ကဝီၤတပၤန့ၣ် သံဝဲဒၣ်ယဲၢ်ဂၤကဒီး, ဒီးပကွၢ်ဒီးလၢအဝဲ ချင်းပြည်နယ် န့ၣ် သံဝဲဒၣ်သၢဂၤ, ဒီးလၢ စစ်ကိုင်းတိုင်း န့ၣ် သံဝဲဒၣ်သၢဂၤ, လၢ ရန်ကုန်တိုင်း စစ်ကိုင်းမြို့ န့ၣ် သံဝဲဒၣ်ယဲၢ်ဂၤကဒီး, ဒီးလၢ စစ်ကိုင်းတိုင်း လၢ ပြည်ဝင် န့ၣ်မး သံကဒီးဝဲဒၣ်ယဲၢ်ဂၤ ပဖီၣ်န့ၢ်ဝဲတဂၤ, ဒီးလၢ စစ်ကိုင်းတိုင်း ချောင်းဦး ဝ့ၢ်န့ၣ်မး အဝဲန့ၣ် သုးမီၤစိရိၤသံဝဲဒၣ် 16 ဂၤ, လၢကရံၣ်နံၤကီၢ်စဲၣ်တကပၤဟီဒီး ဖီၣ်သမူဝဲန့ၣ်ခံဂၤမး အဝဲန့ၣ်ဖဲလါမၢ်ၡး 12 သီအနံၤန့ၣ်လီၤ. တၢ်ကစီၣ်သ့ၣ်တဖၣ်လၢလါမၢ်ၡး 12 သီအနံၤန့ၣ်လီၤ. အဃိသတးဒီး သုးမီၤစိရိၤလၢ လါမၢ်ၡး 12 သီအနံၤန့ၣ် တၢ်ထၢစရီဖဲန့ၣ် သံဝဲဒၣ်ပှၤခဲလၢာ်ခဲဆ့န့ၣ် 71 ဂၤန့ၣ်လီၤ. ဒီးလၢ အဝဲ တၢ်ပၢၢ်ဆၢအကရၢသ့ၣ်တဖၣ် လီၤဆီဒၣ်တၢ်လၢအဝဲ PDF မ့ၢ်ဂ့ၤ KNLA မ့ၢ်ဂ့ၤ ဒီးအဂုၤအဂၤသ့ၣ်တဖၣ်မ့ၢ်ဂ့ၤန့ၣ် သံဝဲဒၣ်ခံဂၤန့ၣ်လီၤ. ဖဲ 12 သီအနံၤန့ၣ်လီၤ. အဝဲတၢ်ကစီၣ်ထဲအံၤန့ၣ်လီၤ. ခဲကညးဒီးဆၢမုၢ်လၢ်စ့ၢ်ကီးလၢသုဝဲကိးဒံကီၢ်ဒဲးတဖၣ် ဒီးဒိကနၣ်ကွၢ်ဒီးဒိကနၣ်စ့ၢ်ကီးယတၢ်ကစီၣ်သ့ၣ်တဖၣ်အံၤဒီး ဟ့ၣ်ဂံၢ်ဘါစ့ၢ်ကီးယၤ subscribe ယၤမ့ၢ်ဂ့ၤ like မ့ၢ်ဂ့ၤ share မ့ၢ်ဂ့ၤနီၤ ခဲလၢာ်ခဲဆ့ မ့ၢ်ယတၢ်ဃ့ကညးဒီးဆၢမုၢ်လၢ်စ့ၢ်ကီးန့ၣ်လီၤ. ဒီးယစံးဘျုးသုကိးဂၤဒဲးလၢသုကွၢ်ဘၣ်ယတၢ်ကစီၣ်သ့ၣ်တဖၣ် ဒီးတၢ်လၢအလိၤလိၤသ့ၣ်တဖၣ်သုဟ့ၣ်ယၤ comment အဃိသတး တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. မ်ယွၤဆိၣ်ဂ့ၤဆိၣ်ဝါဘၣ်သုကိးဒံကီၢ်ဒဲးတက့ၢ်. မ့ၢ်တၢ်ဆၢဂ့ၤဆၢဝါသုဒီးမ့ၢ်တၢ်စံးဘျုးသုအဒိၣ်အါလၢ သုကွၢ်ဘၣ်ယတၢ်ကစီၣ်အဃိန့ၣ်လီၤ. အဝဲမ့ၢ်တၢ်ကစီၣ်လၢတနံၤအံၤလီၤ. တၢ်ဘျုး.